ကဲ ဂီၤနံၤဟါနၤလၢအဂ့ၤဒီး တနံၤညါဒုး ဖဲတိၢ်လိာ်သးဒီးကဒါလံ. တၢ်နံၤညါဒုး ပကတဲဘၣ်ဃးဒီးဖိဒိၣ်ဒီးဖိဒၣ်ဘုးအဂ့ၢ်. ကဲ ပမၤယံာ်မၤနီၢ်ပသးဘၣ်, ပကလဲၤလၢတၢ်တဲန့ၣ်လီၤ. ဖဲအဝဲသ့ၣ်ဟဲက့ၤလၢပှၢ်ပူၤ အဝဲဟဲက့ၤတုၤလီၤဒုးန့ၣ် အဝဲ အပၢ်လဲၤဃ့န့ၢ်အီၤကျိမး, အပၢ်လဲၤတ့န့ၢ်အီၤကျိလီၤဒုး ပှၤတ့ကျိကစၢ်န့ၣ်ဒီးလၢဟဲဟံးက့ၤလၢအမ့ၢ်ဝ့ၢ်ဃဲဂီၢ်မး, မ့ၢ်တဲလၢဖုအိၣ်ဖဲန့ၣ် တသီခံသီလီၤဒုး, တသီခံသီလီၤဒုး အဝဲလဲၤဟံးက့ၤဝဲအဖိဒၣ်ဘုးကျိမး, လဲၤဟံးက့ၤဝဲအဖိကျိ, အဝဲလဲၤကၠီၤတက့ၢ် လဲၤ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  လဲၤတုၤလၢဟံၣ်ဃီတ့ၢ်လီၤ, ကိးဝဲဒိၣ်ဖု, ဝဲဒိၣ်ဖု, ဒိၣ်ဖုဘၣ်လၢအတၢ်အီၣ်မ့ၤဃီဒီး, ဝဲမုၢ်ကိးလီၤဒဲဒၣ်, ယၤလဲၣ်ယၤလဲၣ်ဒိၣ်ဖု, ဂၤထီၣ်လၢသၢဒဲဒၣ်, လီၤဒုး န့ၣ် ဖိဒၣ်ဘုးအပၢ်တၢ်န့ၣ်လဲၤထီၣ်, လဲၤထီၣ်လီၤဒုး ဒိၣ်ဖုအီၤဘၣ်လၢနီၣ်မ့ၤဃီန့ၣ်နီၤ, အဒိၣ်ဖုအီၤဒီးတဲ အီၣ်မ့ၤလၢသးသၢဒဲဒၣ် အီၣ်မ့ၤလၢသးဖဲ, တဲအီၣ်အီၣ် လီၤဒုး သးကအိၣ်ခိးနၤဖဲတိၤခိၣ်န့ၣ်နီၤဒဲဒၣ်, သးအီၣ်မ့ၤဝံၤတဲ သးကလဲၤအိၣ်, သးကလဲၤဃီၤလၢနိၣ်မး, လီၤဒုး တဲလၢဖုအီၣ်မ့ၤဝံၤလီၤဒုး လီၤဟဲဃီၤ, ဟဲဃီၤလီၤဒုး ဖိဒၣ်ဘုးအပၢ်တဲအီၤ, ဒိၣ်ဖု, နတ့န့ၢ်သးကျိဝံၤလံဒဲဒၣ်, အဝံၤလံဒဲဒၣ် ကနးလဲၣ်, နကဘၣ်စဲးဒဲဒၣ်, နက့ၤဟံးကွၢ်ယၤသဲးဒဲဒၣ်, လီၤဒုး အဝဲက့ၤဟံးကွၢ်လီၤဒုး တ့ဝဲစ့စ့ဒ်သိးပအဲၣ်ပျိယၤန့ၣ်မး, ဟဲက့ၤပျးလီၤဒုး အိၣ် ထိးဘျ့ဝဲကနးကနး လီၤဒုး ဟဲက့ၤပျး ဟဲပျးဝဲလီၤဒုး အိၣ်ဝဲနကျိဃိတဲ နစံၣ်လီၤတညးအံၤမးနီၤ, နတၢ်အံၤကဘၣ်စးလီၤ အဝဲကးဝဲ, လီၤဒုး အဝဲတဲဘၣ်ပှဲၤန့ၣ်ပှဲၤန့ၣ်လီၤဒုး က့လၢညါ က့လၢညါ ဘၣ်ပှဲၤန့ၣ်ပှဲၤန့ၣ်လီၤဒုး ဟ့ၣ်လီၤဝဲဟ့ၣ်လီၤလီၤဒုး, ဒိၣ်ဖုကၢ်လီၤသ့နီၤ မ့ၢ်ကၢ်, သးကက့ၤဆိအဒီးဆိဒဲဒၣ် သးကက့ၤ, သးက့ၤ, တၢ်တခိၣ်တမ့ၢ်သးကျိအီၤဒဲဒၣ် သးက့ၤလီၤသးဖိဒၣ်ဘုးမးဒဲဒၣ်, သးဖိဒၣ်ဘုးဒဲဒၣ်, အဘၣ်သး, ဘၣ်အလိၣ်ဝဲကျိတခိၣ်ဒဲဒၣ်, ဘၣ်သးဟးခးဒီးလၢပှၢ်ပူၤယၤန့ၣ် အဝဲသနာ်ဝဲယၤန့ၣ်, တၢ်ဘျုးလီၤနီၤ ဒိၣ်ဖုနီၤ, လီၤဒုး, လီၤဒုး ဟဲက့ၤ, ဟဲက့ၤလီၤလၢဟဲက့ၤ ဟဲက့ၤလီၤဒုး ဟဲက့ၤတုၤလၢဟံၣ်လီၤဒုး, အဖိဒၣ်ဘုးဒိၣ် အဖိဒၣ်ဘုးဒိၣ်လီၤဒုး, ဝဲအိၣ်, အဖိဒၣ်ဘုးအီၤလဲၤလဲၤသ့ၣ်ညါတုၤလၢမုၢ်ဟါလီၤလီၤဒုး မုၢ်ဟါလီၤလီၤဒုး, မုၢ်ဟါလီၤလီၤဒုး တဲလၢအဖုန့ၣ် အီၣ်မ့ၤအီထံဝံၤလီၤဒုး မုၢ်ဟါလီၤ, ယဲၢ်ဘီဘီယါန့ၣ်မး အိၣ်လၢဟံၣ်ပူၤန့ၣ်, အီၣ်ပျၢ်တဘျုး ယဲၢ်ပျၢ်တဘျုးဃဲဃဲဃဲညါညါညါ, ဝဲလၢညါ ဒ်သိးအီၣ်မ့ၤအီထံဝံၤ ကိာ်ပူၤဆံဘီအီၣ်တဘျုးသ့ၣ်သၣ်ယါန့ၣ်, လီၤဒုး, မုၢ်ဟါလီၤတကိးဝဲဖိဒၣ်ဘုး, ဟဲက့ၤလၢဘၣ်အိၣ်ယဲ, တၢ်ကပၤ, မပၢ်ကတဲနၤတၢ်မ့ၢ်ဒဲဒၣ်, လီၤဖိဒၣ်ဘုးဟဲက့ၤ, ပၢ်နကိးသးဘၣ်လဲၣ်ဒဲဒၣ်, တၢ်လိၣ်အိၣ်ယဲဒဲဒၣ်, နကျိခိၣ်န့ၣ်န့ၢ်လံယဲဒဲဒၣ် နကျိခိၣ်န့ၣ်ကဲဒၣ် သးကပျးနၤဝဲဒဲဒၣ် လီၤဒုးအဝဲက့ၤဟံးထီၣ်လီၤလၢတပှၢ်ဃိန့ၣ် က့ၤဟံးလီၤလီၤဒုး က့ၤထုးလီၤလီၤဒုး ဝါဘီကံလီၤဒ်သိးပဲပျိယဲန့ၣ်မး, ပဲပျိမၤဝဲလၢဒ်သိး ဘီကံဒ်သိး မၤကသ့ၣ်လၢအဂ့ၤမးအတိၢ်န့ၣ်, က့ၤပျးလီၤ ဝံၤဒဲဒၣ် ကနါမ့ၢ်ပၢ်နကျိခိၣ်ဝဲဒၣ်, သးမ့ၢ်လဲၤပှၢ်ပူၤဒဲဒၣ်, ဒ်သိးတၢ်ဖိတၢ်လံၤလိၣ်လၢနီၣ်ကဲလဲၣ်ဒဲဒၣ်, ပျိဂ့ၤအီၤန့ၣ်, ဘၣ်ယိၣ်သးလၢဒဲဒၣ်နအီၣ်တလၢာ်လၢၤဘၣ်ဃီ, အဘၣ်တဲအီၤနပျိဂ့ၤယဲန့ၣ်တဂ့ၤ, အပျိဂ့ၤဝဲလဲၣ်, မ့ၢ်စံၣ်လီၤလၢခိနၢဃိထီၣ်လဲၣ်ဒဲဒၣ်, မ့ၢ်စံၣ်လၢထံန့ၣ်ဒ်သိးနၢဆှံလဲၣ်ဒဲဒၣ်, အဝဲတဲဂ့ၤယဲ, လီၤဒုး, ဒဲဒၣ် ခဲမုၢ်ဆ့ၣ်ဒုးသးဘၣ်လဲၤခး, သးဘၣ်လဲၤခးပျးတပျၢ်သဲဒၣ်လဲၤဒဲန့ၣ်, သဲဒၣ်ကွၢ်လၢနၤလီၤဒဲဒၣ်, လီၤဒုး, ခဲမုၢ်ဆ့ၣ်ဒဲဒၣ်နဘၣ်လဲၤပှ့ၤသးကျိချံပှၤသးစဲးပှၤသဲဒၣ်, သးကမၤလၢစဲးစဲးလီၤမးဒဲဒၣ်, အပၢ်တဲအီၤ သးလဲၤခးလိထီၣ်မ့ၢ်, သးလဲၤခးလိထီၣ်မ့ၢ်ဝဲသးကလဲၤ သးကလဲၤဟးအီၣ်ဂၤပှၢ်တပဲာ်အိၣ်ဝဲ သးကလဲၤကွဲဝဲညီန့ၣ်, လီၤဒုး, မုၢ်ဆ့ၣ်ထီၣ်လီၤဒုး မုၢ်ဆ့ၣ်တဲလၢဖုမုၢ်ဆ့ၣ်ထီၣ်တဂီၤလီၤဒုး, မုၢ်ဆ့ၣ်ထီၣ်တဂီၤလီၤဒုး အဝဲကိးအကၠီ, အကိးကၠီလီၤဒုးတဲဒၣ် ပလဲၤခး ပလဲၤခး ပလဲၤခးကျိခံဂၤတဲ ပလဲၤခး ပလဲၤ ဒ်သိးပလဲၤစံရိပယၤ ကျိခိၣ်မး မ့ၢ်ဘျၢဘျၢ မ့ၢ်မၤအဖီဒီးယၤလဲၣ်ယၤလဲၣ် အီၣ်ဒီးယၤလဲၣ်ယၤလဲၣ်န့ၣ် ပှၤခံဂၤန့ၣ်လီၤဒုး မုၢ်ဝါထီၣ်လီၤဒုး အဝဲလဲၤလၢအဝဲလဲၤထီၣ်လၢအဒဲန့ၣ် လဲၤကွဲးဒၣ်မံဒိၣ်န့ၣ် အူထီၣ်ဒီး အထုဒုန့ၣ် မံဒိၣ်မံဒိၣ် အမံဒိၣ်န့ၣ် ပုၢ်ဖျဲးလၢသးဖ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 းလီၤဒုး လဲၤ တဲလၢဖုလီၤဒုး လဲၤတုၤလၢဒဲ လဲၤတုၤလၢဒဲလီၤဒုး တဲလၢဖုခး ခးဒ်သိးလဲၤစံရိပယၤဝဲတနံၤ တနံၤဝံၤလီၤဒုး လီၤဒုး မုၢ်ဟါလီၤလၢဟဲက့ၤ မုၢ်ဟါလီၤဟဲက့ၤလီၤဒုး အဝဲတဲ အဟဲက့ၤလီၤန့ၣ် မုၢ်တဟါဒံးမး မုၢ်တဟါတဝီတဝီလီၤဒုး တဲလိာ်သးခံဂၤန့ၣ်ဒၣ် လၢဂီၤဒုး ပဘၣ်လဲၤဟးအီၤတဲဒၣ် ကျိသီယၤဝဲတဲဒၣ် ပာ်ယၤယကဲထီၣ်ဘၣ် ဘၣ်လဲၤဃုဃာ်အီၤဒီးလီၤ. တၢ်တဝီညါတဲဒၣ် ဘၣ်လဲၤကွဲဒီး သကိးတဂၤတဲဒၣ် မ့ၢ်လဲၤကွဲလဲၤကွဲဒီး သးကလဲၤကိးသးယီၤဖးတဲဒၣ် အိၣ်ဒၣ်ယီၤဖးတဂၤမး ဒ်သိးအကိးလိာ်ကွဲယီၤဖးယီၤဖး လီၤဒုး သးကလဲၤကိးယၤမ့ၢ်ကလဲၤယၤ လီၤဒုး အဝဲလဲၤလၢယီၤဖးအိၣ် ဖိဒၣ်ဘူးဒီးလဲၤလၢယီၤဖးလီၤဒုး လဲၤကိးဝဲယီၤဖး ဝဲယီၤဖး အါနမၤမနုၤလဲၣ် အိ ယၤလၢမး အီၣ်တဘျုးတၢ်ယၤလဲၣ်တဲဒၣ် ဟဲထီၣ်လၢယၤတဲဒၣ် အီၣ်တဘျုးတၢ်ယၤလဲၣ် နထံၣ်လၢအီၣ်တဘျုးတၢ်ယၤပှဲၤဘျီလဲၣ်တဲဒၣ် အါ ဟဲထီၣ်ဟဲထီၣ်လဲၣ်ဟဲထီၣ်လဲၣ် လီၤဒုးလဲၤထီၣ်တုၤလီၤဒုး ယီၤဖးတဲဒၣ် သးကတဲနၤတမံၤတဲဒၣ် ခဲမုၢ်ဆ့ၣ်နချုးတဲဒၣ် မ့ၢ်ချုးက့ၤဒၣ် ပလဲၤဟးအီၣ်ပှၢ်တကၠိဝဲ အကွဲးတံၢ်တဲဒၣ် ဆိကမိၣ်လၢဂီၤသးကလဲၤယဲၢ် သးကလဲၤဒီး သးတကိးတဂၤအံၤမးတဲဒၣ် အနမ့ၢ်လဲၤဒုးကွဲးတံၢ်လီၤတဲဒၣ် နလဲၤနကိးတဂၤအံၤ နကလဲၤဖးယံာ်ဒီး ပှၤဘၣ်မၤလီၤမၢ်လၢအဒီနွံယၤတဲဒၣ် ဘၣ်လဲၤဖးယံာ်ဝဲတဲဒၣ် တဲဒၣ် သးကလဲၤဒီးဒ်သိး ဖိတိာ်ဖိတိာ်န့ၣ်ကလဲၤအံၤမး တဲဒၣ် လၢဂီၤ ပဂီၤဂီၤန့ၣ် အပီၣ်ကၠိသးတဲဒၣ် တဲဒၣ်သးပ့ၤနီၣ်ဒ်သိး တဘျုးသဲးသၣ်မနုၤလၢကလဲၤအီၣ်ဂီၢ်ဒ်သိး ဟုသးမနုၤသးပ့ၤနီၣ်တဂ့ၤအီၤ လဲၤကၠီၤဒီး လဲၤဝံဒီးဟုသးတဲဒၣ် ဒီးမုၢ်သၣ်ဆိကမိၣ်မနုၤကဲးတမှဲး တဂၤတကဲးဂၤကဲး မ့ၢ်လဲၤဝံဒီးယၤကဲးဂၤကဲးဂၤကဲးန့ၣ်တဲဒၣ် ကိညၢ်ကဲးမး တဲဒၣ် မ့ၢ်သ့မ့ၢ်လဲၤဝံဒီးဃးဖိဖျၢၣ်မးတဲဒၣ် လီၤဒုးတဲလၢဖုလီၤဒုး အဝဲက့ၤ က့ၤလီၤဒုးက့ၤတဲဘၣ် ဖိတိာ်လီၤဒုးတဲလၢဂီၤဘၣ်လဲၤယၤန့ၣ်ယၤန့ၣ် လီၤဒုးတဲပျးအမိၢ်အပၢ် လၢဂီၤဂ့ၤတဖီသးမ့ၢ်ဒီးသးဂ့ၤတအီၣ်ဂီၤမ့ၢ်လီၤဒုး သးဘၣ်လဲၤဟးအီၣ်မး လီၤဒုး မ့ၢ်တဲလၢဖုမုၢ်ဆ့ၣ်ထီၣ်တဂီၤလီၤဒုး အမိၢ်ဂ့ၤတဖီဂ့ၤဒီးလီၤဒုး ခံဂၤန့ၣ်ဂ့ၤတဂီၤလီၤဒုး ဂ့ၤတဂီၤလီၤဒုး ပျၢ်မဲာ်ပျၢ်နါလီၤ အီၣ်မ့ၤဝံၤလီၤဒုး မုၢ်တဝါဒံး မုၢ်တဝါဒံးဘၣ်လီၤဒုး အဝဲစံၣ်လီၤလီၤဒုး ဘိၣ်ထီၣ်တၢ်ဒ်သိးနီၣ်တၢ်ကတီၤတၢ်ဝံၤလီၤဒုး အဝဲလဲၤလၢယီၤဖးအိၣ် အတလဲၤကွဲအထူယံၤဘၣ်တၢ်လီၤညါ အဝဲလဲၤလၢယီၤဖးအိၣ် လဲၤလၢယီၤဖးအိၣ်လီၤဒုး လဲၤလၢယီၤဖးအိၣ်လီၤဒုး ဝဲယီၤဖး ယီၤဖး အကိးယီၤဝဲဘၣ်လဲၣ် သးအိၣ်ခိးနၤလဲၣ်တဲဒၣ် နမၤနီၣ်တၢ်လဲၣ် ဒိၣ်ထီၣ်သီတဘၣ်မးမ့ၢ်ဖှံသ့ အါတဲဒၣ်နီၢ်ကၠးဝဲလဲၣ်တဲဒၣ် သးဆိကမိၣ်သးလၢနမံတဂ့ၤဒံးဘၣ်ဒီး နမၤဂီၤမ့ၢ်သးဒံးမးတဲဒၣ် အါ လီၤဒုး လီၤဒုးလဲၤထီၣ်အိၣ်ဘှံးတကၠိဖိလီၤဒုး လဲၤလီၤတဲဒၣ်သးကလဲၤဘီၣ်ကၠိသးတကိးလၢ အိၣ်လၢတဝီခိၣ်ခိၣ်ထီန့ၣ် အၢတဲဒၣ်လဲၤ စံၣ်လီၤသးလီၤဒုးလဲၤဒီး လဲၤကိးလီၤဒုး လဲၤကိးတကိးဝံၤလီၤဒုး တဲလၢဖုလီၤဒုး လဲၤ မုၢ်တဝါဒံးဘၣ် လဲၤ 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 တုၤလၢဒ်သိးလၢ ပှၢ်ကတီၢ်ထံးလၢလဲၤထီၣ်လၢပှၢ်ပူၤတစဲးပူၤမး မုၢ်ဝါထီၣ်လီၤဒုး ဆီမံၤအိၣ်ဒီး ဒ်သိးထိၣ်ဖိလ့ဖိမနၤကိးဃဲဃဲ လီၤဒုးလဲၤ လဲၤ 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 ဘၣ်လဲၤဖးယံၤဧါ အဝဲသ့ၣ်လဲၤ ဘၣ်လဲၤတနံၤ တနံၤဘျဲၣ်ခံနံၤဧါမး မၤတုၤယၤန့ၣ် အဝဲသ့ၣ်ကလဲၤတၢ်တဝီညါဆ့ၣ်လီၤဝဲလၢကလဲၤဖးယံၤလီၤမး အဝဲသ့ၣ်လဲၤတအိၣ်ဘှံးနီတတီၤဘၣ် လဲၤ ဝဲလဲၤ လဲၤ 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 လီၤဒုး လဲၤ လဲၤ ဒ်သိးထံကၠိ ဒ်သိးပှၤဃုာ် မၤမတၤ ဒ်သိးတၢ်ယီၤ ကဒ်သိးလၢအဘူးတလါတၢ်လါလံမးယဲန့ၣ် ဘူးတလါတၢ်လါလီၤဒုး ပှၤဃုာ်မနုၤ ပှၤဃုာ် ဒ်သိးဃုာ်မနုၤ ထိၣ်လွံၢ်မနုၤ ဟဲလီၤအီၣ်ဆၣ် လၢဃုာ်ကျါပူၤန့ၣ် ကိးပျးကူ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  ဘျီဒုးလဲၤ လဲၤထီၣ်လီၤဒုး လဲၤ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  ထီၣ်တလူၢ်လီၤတကွၢ် ထီၣ်လူၢ်လီၤတကွၢ်ဒ်သိး လဲၤလဲၤလီၤဒုးတုၤလၢ ထံဖိကျိဖိလီၤ အဝဲသ့ၣ်တဲအိၣ်ဘှံးဖဲတကၠိတဲဒၣ် လီၤဒုး အဝဲသ့ၣ် ထံဖိကျိမ့ၢ်ယွၤလီၤသီၣ် အဝဲအိၣ်ဘှံးဃဲ ဟဲကဘၣ်လၢတဂီၤမူထူၣ်ဒ်သိးလၢ မုၢ်ဆါခီထီၣ်တစဲးဖိလံ ဒ်သိးလၢကဘၣ်လၢ 7 နၣ်ရံၣ်တဘဲန့ၣ် လဲၤတုၤဖးယံာ်ယဲ လီၤဒုး အဝဲကး အဝဲယွၤဖး နတၢ်အံၤတတုၤဒံးဧါ, နကလဲၤတၢ်တလီၢ်ဒီးန့ၣ် တုၤဒံးဘၣ်ဒီး နတၢ်အံၤဘူးထီၣ်ဘူးလီၤဒံးဝဲလဲၣ်, မ့ၢ်ဝဲလဲၣ်နၤ, လီၤဒုးအဝဲသ့ၣ်အိၣ်ဘှံးအီၣ်မ့ၤ, အီၣ်မ့ၤဝဲလဲၣ် အီထံ, ဒ်သိးအီထံမနုၤ ဒ်သိးလီၤဘှံးလီၤသၣ် ကကိညၢ်ထီၣ်ယဲၢ်ဝဲန့ၣ် အီထံလီၤဒ်သိး ထံဖိကျိမနုၤယွၤလီၤသီၣ်လၢန့ၣ်ဃဲဃဲ, ညၣ်ပျၢ်ဖိမနုၤစံၣ်လၢ ထံကျါန့ၣ်, လီၤဒုးအဝဲခီဃီၤထံလီၤ, အဝဲသ့ၣ်ခီဃီၤဒၣ်ထံလီၤဒီး အဝဲလဲၤဆူညါဂၤ, အဝဲလဲၤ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 , မ့ၢ်တဲလၢဖု အဝဲလဲၤကဒါကးဆူမဲာ်ညါနီၤ ကဘၣ်ဒီး 1 နၣ်ရံၣ် 2 နၣ်ရံၣ်ညါ အဝဲလဲၤတုၤဖဲန့ၣ် ကဘၣ်ဖဲ မုၢ်ဃ့ၢ်လီၤ 1 နၣ်ရံၣ်တဘ့ၣ်လီၤဒုး တုၤဂၤလၢ ထံဖိကျိဝဲဒ်သိး ထံဖိ ထံတဘိန့ၣ်ဖးဒိၣ်ညါယမး, ထံဖိ ထံကျိတဘိလီၤဒုး အဝဲသ့ၣ်အိၣ်ဘှံးလီၤဒုး အဝဲတဲလိာ်သး ယၢ်ယၢ်ဃီယၢ်ဃီ တၢ်ထါညါဘၣ်ဆးလီၢ်ဖဲလီၤ တဲဒၣ် လီၤဘဲလၢယံၤဒီး လီၤဘဲယါယံၤစ့ၢ် ဝဲယၤဒုး လီၤဘဲယါအံၤ ပလဲၤဆူညါန့ၣ်အစ့ၢ်ပံလီၤတဲ ပဘၣ်ဆးလီၤဖဲလီၤ တၢ်ညါပဘၣ်လဲၤထီၣ်ခိးဒၣ်ဖဲ တၢ်ကပၤလိၤဝဲမး သးထံၣ်နီၣ်ဃးသ့ၣ်သၣ်တခိၣ်ခံခိၣ်ယဲဒၣ် အၢဒၣ် ဝဲဆးလီၤဆးလီၤကျဲလီၤဒုး တဂၤတဂၤဟီဒ်သိး လဲၤကျီန့ၢ် ကျီန့ၢ်သ့ၣ်မုၢ်ဒီးနီၤ သ့ၣ်ကံထီၣ်မ့ၤဒီးနီၤဒ်သိး လီၢ်ဆီခီမး မၤန့ၢ်လၢထံကျိနံၤလၢဆီခီယါန့ၣ် ဆီလီၤလၢဆီခီမး မၤကဲထီၣ်မူ လီၤဒုး မ့ၢ်တဲလၢဖု အဝဲသ့ၣ်ဖီ ဃူဃူယါလီၤဒုး ကၠိဖိဖီမ့ၤမံ ဖီမ့ၤမံလီၤဒီး အဝဲသ့ၣ် လဲၤတုၤယါန့ၣ် အဝဲသ့ၣ်ခးတၢ်တန့ၢ်နီတမံၤဒီး ခးန့ၢ်နီၤလၢအီၣ်မ့ၤ အီၣ်မ့ၤဆိဒီးမုၢ်အတိၢ်နၤ အီၣ်မ့ၤမုၢ်အတိၢ်နၤ အိၣ်လၢတပှၢ်ကျါန့ၣ် ဝံၣ်ကိးမီၢ်ဝဲ ဟဲဟဲဝံၣ်န့ၣ် အိၣ်နီၣ်ဘၣ် ဝံၣ်ကိးမီၢ် လီၤဒုး အဝဲသ့ၣ်အီၣ်မ့ၤအီထံဝံၤလီၤဒုး တဲလိာ်သး တၢ်တနံၤညါအံၤ သးကလဲၤထီၣ်ဖဲန့ၣ်မးဒီး လဲၤအိၣ်ခိးတၢ်ဖဲဖဲအံၤတၢ်ပျိခိၣ်ဝဲအံၤ လီၤဒုး အဝဲသ့ၣ်မံထီၣ်ဂံၢ်နီၣ် ဖဲနၤအံၤဝဲမနုၤတဘၢန့ၣ်လီၤဒုး ဂဲၤထီၣ်အီလုၢ်အီလုၢ်ထံအီလုၢ်နိလီၤ အီၣ်ကဒါမ့ၤဆှံလီၤဒုး အဝဲတဲကဟးလိာ်သးဒ်သိး မၤထီၣ် စုအိၣ်လံမး ဖဲန့ၣ်ဂၤန့ၣ် စုအိၣ်ပူၤဖျၢၣ်ပူၤဖျၢၣ်လံယဲန့ၣ် လီၤဒုး အဝဲဟံးန့ၢ်ဒ်သိး လၢပျ့စံမနုၤလၢ မုၢ်နၤဟီအဂီၢ်ဒ်သိး ဒၣ်မံဒၣ်အိၣ်လံမးဖဲန့ၣ် ဝံၤလီၤဒုး အဝဲသ့ၣ် ဝံၤလီၤဒုး အဝဲသ့ၣ်ထီၣ်တၢ်ဘျီၣ်ဖိန့ၣ် ထီၣ်တၢ်ဘျီၣ်ဒ်သိး တၢ်ကိၢ်ဒံးမးဖဲန့ၣ် တၢ်ကိၢ်ဒံးယဲ ထီၣ်တၢ်ဘျီၣ်ကီလီၤဒုး ထီၣ်ထီၣ်ထီၣ် ထီၣ်လီၤဒုး အဝဲလဲၤတိလၢသ့ၣ်တခိၣ် သ့ၣ်တခိၣ်န့ၣ် သၣ်တၢ်ဖိညီအီၣ်လဲၣ်လဲၣ်ဒ်သိး တၢ်ဖိညီလီၢ်လဲၣ်လဲၣ် တဲဖဲမုၢ်ဂၤကိၢ်ခိးလဲၣ်ဒၣ် လၢ ဖိဒၣ်ဘှံးအယီၤဖးဒီးန့ၣ် တဲသးကိၢ်ခိးဒီး သးကိၢ်ခိးဒီးဖဲဒၣ် တလိၣ်တၢ်နီတမံၤ အိၣ်ခိးလၢဟီၣ်ခိၣ်ချၢသ့သ့လီၤ. အဝဲတဲ အိၣ်ခိးလၢဟီၣ်ခိၣ်ချၢန့ၣ် စ့တဘံၣ်အီၤ အိၣ်ခိးလၢသ့ၣ်ခံ တ့ထီၣ်န့ၣ်လီၢ်မူနီၤ. အဝဲစဲးလဲၤဂၤ စဲးလဲၤစဲးလဲၤဂၤလီၤဒုး အဝဲထံၣ်ဒၣ်လၢ ဘါလီၢ်တခါဒီး ဘါလီၢ်ဒ်သိးပိာ်ဒိးလီၢ်လဲၤလဲၤန့ၣ် လီၤဒုး ဖိဒၣ်ဝံၤဒီး သးကိၢ်ခိးဒံးဖဲဒီး လီၤဒုးလဲၤထီၣ်က့ၤတၢ် ဖိဒၣ်ခံတၢ်ဒီး ဖိတိာ်ဒီးဒ်သိး ဖိဒၣ်ဘှံးယီၤဖးဒီးန့ၣ် လဲၤထီၣ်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 လီၤဒုး အဝဲထံၣ်လၢဃီၣ်တခိၣ် ဃီၣ်တခိၣ်န့ၣ် တၢ်လီၢ်အီၣ်ဒ်သိးတၢ်ဟိလီၢ်အီၣ်ဒ်သိးတၢ်ဖးလီၢ်အီၣ် ဆီမံၤ ဆီမံၤနၤဟဲက့ၤထီၣ်မံၤဒီဒူၣ်ညါ လီၤဒုး အဝဲဟ့ၣ်ဒုးအိၣ်ခိး ဖိဒၣ်ဘှံးယီၤဖးဒီးန့ၣ် အဝဲလဲၤဘၣ်မး အဝဲဟ့ၣ်ဒုးအိၣ်ခိးန့ၣ် ဖိတိာ် ဖိတိာ်ဃီဒုး အိၣ်ခိးဖဲန့ၣ် အဝဲသ့ၣ်တ့ထီၣ်လီၢ်တဂၤလၢလီၢ်န့ၣ် လီၤဒုး အဝဲစဲးလဲၤအဝဲဒီးန့ၣ် စဲးလဲၤလီၤဒုး မုၢ်ဟါလီၤလီၤဒုး မုၢ်ဟါလီၤလီၤဒုး ပကတဲ ပကတဲဆိလၢန့ၣ် ဖိတိာ်ဒီးနီၤ ဖိတိာ်ဒီးမုၢ်ဟါလီၤလီၤဒုး မုၢ်ဟါလီၤဒီး မုၢ်ဘိးကဟါလီၤလီၤဒုး မုၢ်ဘိးကဟါလီၤလီၤဒုး ဒ်သိး ထိၣ်မနၤ ကထီၣ်မံနၤ ကစံၣ်ဘၣ်ကၠီမနၤကိး ဒ်သိးလီၤဒုး တစိၢ်ဖိလီၤဒုး ဆီမံၤ ဆီမံၤဟဲက့ၤလံနၤ ဆီမံၤ ဟဲက့ၤတဂၤဘ့ၣ်ဘၣ် ဆီမံၤဖးလဲၣ်လဲၣ် အကဟဲက့ၤထီၣ်မံယၤနီၤလီၤဒုး ဟဲက့ၤဟဲက့ၤလီၤဒုး ဖိဒိၣ်ထံၣ်လီၤဒုး တၢ်တခးတၢၢ်ဒၣ်မး ကသးမ့ၢ်ခးတၢၢ်ဒၣ်ဒ်သိးတၢ်ဒိၣ်ဟဲက့ၤတတုၤဘၣ်မး လီၤဒုး အဝဲသ့ၣ်တခးတၢၢ်ဝဲ တခးတၢၢ်ဝဲလီၤဒုး မုၢ်ဟါလီၤ မုၢ်ဟါလီၤ မုၢ်ဟါလီၤမးတဂ့ၤဒံးဘၣ်ဒ်သိး အဖျါဒံးမး နကွၢ်ဖျါဒံးဒ်သိး နကွၢ်ဖျါဒံးမး တၢ်ဟဲသီၣ်န့ၣ် တၢ်ဝဲသီၣ်စဲး ဟဲသီၣ်လီၤဒုး အကွၢ်ဝဲ ကွၢ်ဝဲတၢ်ဖျါလီၤ ဟဲထီၣ် ဟဲဘူးဒီးဘူးဒီးဘူးဒီးန့ၣ် ဖိဒိၣ်န့ၣ် ဆဲထီၣ်ကျိလီၤဒုး လၢပၢ်ပၢ်န့ၣ်လီၤဒုး ဆဲးလီၤဝဲ တတီခိၣ်သၣ်ဃံန့ၣ် ခိၣ်သၣ်ဃံန့ၣ် ကျိပီဒီး ရံးလီၤဖဲန့ၣ် ရံးလီၤဖဲလီၤဒုး ဖိဒိၣ်န့ၣ်လီၤဒုး တၢ်ရံးလီၤဖဲလီၤဒုး လီၤပၢ်ဖဲန့ၣ်လီၤ ဝဲတ့ၢ်လီၤတၢ်ကျိလီၤဒုး မုၢ်ဟါ မုၢ်ဟါလီၤဒုး တၢ်ဖိတၢ်လံၤကိးလီၤလံ တၢ်ဖိတၢ်လံၤကိးလီၤဒုး ဝံၤတဲကဒါက့ၤလၢ ဝံၤတဲကဒါက့ၤလၢဖိဒၣ်ဘုးဒီး ဖိဒၣ်ဘုးဒီးဟီဒ်သိး အိၣ်ခိးဘါယဲန့ၣ်မးဘါနၤ မုၢ်ဟါလီၤဒုး အတၢ်တဟဲဒံးဘၣ် ဝံၤလီၤဒုး မုၢ်ဟါလီၤညါလီၤ တၢ်တဟဲဒံး တဟဲဒံးဘၣ်လီၤဒုး အိၣ်ခိး အိၣ်ခိး အိၣ်ခိးဖဲ မုၢ်ဟါလီၤတစိၢ်ဖိလီၤဒုး ဟဲသီၣ်လံနၤ ဟဲသီၣ် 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 ဟဲသီၣ်လီၤဒုး အတၢ်ဟဲဒီမုၢ်ပှၢ်ခံဒုး လီၤဒုး အဝဲလ့လီၤတၢ်မံလီၤဒုး ကွၢ်ဘူးဘူးန့ၣ်ခးဝဲပိဒီး အတၢ်ရံးလီၤဒုး အဝဲဒုးက့ၤကံ က့ၤကံလီၤဒုး တဲလၢဖုလီၤဒုး အိၣ်အိၣ်အိၣ်ဒ်သိးသီၣ်နၤကလၢတၢ်တဟးသီၣ်နီတမံၤဘၣ်ဒ်သိး တၢ်ဖိတၢ်လံၤမနုၤတဟးသီၣ်ဘၣ် လီၤဒုး အိၣ်ခိးအိၣ်ခိးလၢမုၢ်ဘူးဝဲလီၤဒုး အတၢ်ဟဲကးလံ ဟဲ ဟဲထံဒုး ဟဲသီၣ် လီၤဒုး ဟဲသီၣ်ဟဲသီၣ်လီၤဒုး ဆ့ဝဲလီၤဒုး ခးလီၤဝဲ ကျိပိလီၤလီၤဒုး အတၢ်လီၤအရံးကဒီးဒုး လီၤရံးလီၤဒုး အတၢ်န့ၢ်ခံဒု ခံဒုညါဒ်သိး ဘါအီၤဒ်သိးဖးဒိၣ်ညါအံၤမး ဘါ ဘါတဒုဒုဖးဒိၣ်ညါအံၤမး န့ၢ်ခံဒု န့ၢ်ခံဒုလီၤဒုး ကျိပိခံဒုလီၤန့ၢ်ခံဒု လီၤဒုး မ့ၢ်တဲလၢဖုလီၤဒုး တၢ်တဟဲနီတမံၤလၢၤ တၢ်တဟဲနီတမံၤလၢၤ မုၢ်ဝါလီၤဒုး မုၢ်ဝါလီၤဒုးလၢ ဖိဒိၣ်အိၣ်န့ၣ် ဖိဒိၣ် ဖိဒိၣ်အိၣ်န့ၣ်ကီးလီၤဒုး မုၢ်ဝါလီၤဆီအိၣ်အိၣ်ဒီးမး ဆီအိၣ်လီၤကွၢ်ကၠိဝဲ ဆီဖါဒ်သိးအိၣ်အိၣ်ယါန့ၣ်မး ဆ့ဝဲလီၤလီၤန့ၣ် ခးဝဲတထံၣ် အတၢ်ရံးလီၤတဘ့ၣ် အဝဲကျါန့ၣ် အဝဲယူၤလီၤကၠီ ယူၤ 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 ယူၤဒ်သိး အတၢ်က့ၤယူၤဘၣ်လၢဖိဒၣ်ဘိတဘ့ၣ်ဒီး ဖိဒၣ်ဘိဆ့ဒီးခးကးဝဲတဘ့ၣ် ကျိပိဒီး အတၢ်ရံးလီၤ ရံးလီၤလီၤဒုး မုၢ်ဝါလီၤလီၤဒုး ဖိဒၣ်ဘိအယီၤဖးဒီးန့ၣ် ဟဲက့ၤလီၤ ဟဲက့ၤလီၤလီၤဒုးတဲ အတဟဲက့ၤလီၤဆှၢဖိဒိၣ်န့ၣ်မး ဖိဒိၣ်ကတကဲနီတမံၤဧါ ကဲနီတမံၤဘၣ်ဒီး ကဲထီၣ်နီတမံၤဘၣ်လီၤဒုး လီၤဒုး လၢနၤမးတဲဒၣ် ကဲထီၣ်မးတဲဒၣ် န့ၣ်တၢ်ဖိဘီတဒုတဲဒၣ် န့ၣ်မ့ၢ်တၢ်ဖိဒုတဲဒၣ် အဝဲတဲ တဲဖိဒၣ်ဘိယီၤဘၣ် နက့ၤလီၤယီၤဒတဲဒၣ် န့ၣ်တဆီမံၤဒုး သးက့ၤယီၤနၤ နကျိမးတဲဒၣ် အၢသ့တဲဒၣ် အဝဲက့ၤယီၤလီၤဒ်သိးဘၣ်ဒုဘၣ်ဒ့တဂၤအံၤ က့ၤယီၤ က့ၤယီၤ က့ၤတုၤဖဲ က့ၤတုၤလီၤဖိဒၣ်ဘိလီၤဒုး ဟဲက့ၤတုၤလၢဖဲဝဲဒၣ်ဖိဒၣ်ဘိလီၤဒုး အကိးဖိဒၣ်ဘိလီၤဒုး နၤဝဲကဲထီၣ်ယၤ ကဲထီၣ်မးဘါခံဒုလီၤမးတဲဒၣ် အနကစၢ်က့ၤကၠီၤဝဲလီၤတဲဒၣ် က့ၤကၠီၤလီၤဒုး ဟဲက့ၤလီၤ ဟဲက့ၤလီၤလီၤဒုး sorry နီၢ်က့ဒၣ် ဖဲမနၤတနီၣ်တဲဒၣ်ဒ်သိး ညါဖဲ ဖိဒၣ်ဘိ ဒ်သိးတကိးလၢဝဲတဂၤန့ၣ်မး ဖဲအိၣ်ခိးတတၢ အိၣ်ခိးတၢ်တတၢတဂၤန့ၣ်လီၤဒုး မုၢ်နၤန့ၣ် အဝဲခးန့ၢ်ဝဲသူခီၣ်ဒ့ခံဒုညါမး သူခီၣ်ဒ့ခံဒု အဟဲအီၣ်သ့သးန့ၣ် ခးန့ၢ်သူခီၣ်ဒ့ခံဒု တၢ်န့ၣ်အဝဲလိာ်ဝဲဒၣ်န့ၣ် ဖိဒၣ်ဘိယီၤဖးဒီးလီၤ ခးန့ၢ်တၢ်နီတမံၤလီၤဒုး ဟဲက့ၤလီၤ ဟဲက့ၤလီၤ မ့ၢ်တဲလၢဖုလီၤ ဟဲက့ၤလီၤလၢစကါဆး ဟဲတုၤလၢစကါဆးလီၤဒုး ဝဲ ဘၣ်တသၣ်ဃ့အံၤလီၤမး တသၣ်ဃ့ဖိအံၤလီၤလီၤဒုး ဟဲက့ၤလီၤတုၤလီၤဒီး အဝဲသ့ၣ်ဒ်သိးလၢဖီၣ်မ့ၤ ဖီၣ်မ့ၤဂီၤဟ့ၣ်လီၤဝဲမူဒါတဂၤလီၤဒုး မ့ၢ်လၢဃိဃိ မ့မ့ၢ်လၢဒ်သိး ကျီသ့ၣ်မုၣ် ကျီသ့ၣ်မုၣ်ဒ်သိး ဃိတၢ်ဖိညီတ့ဒီးဃ့ဧါ အိၣ်တနီၤယဲန့ၣ်မး လွံၢ်ဂၤလီၤမၤတဂၤတဘိ တ့ဒီးဃ့မနၤ မူနီၢ်လီၤဒုး အဝဲသ့ၣ်မၤမူနီၢ်လီၤဒုး ဒ်သိးဒီးလီၤဝဲတလိၤလီၤ သၣ်ဃ့ထီၣ်ဝဲဒ်သိးတၢ်ဟိမနၤ ဘါမနၤ သၣ်ဃ့ထီၣ်ဝဲ ဒ်သိးတၢ်ဖိညီမနၤ အဝဲဖီၣ်ဝဲလၢသိၣ်ခီၣ်ဒ့မနၤ အခီၣ်လိၣ်ဃံ ခီၣ်လိၣ်ဃံဒ်သိး ဒ်သိးတၢ်ဟိနာ်က့ဒ်သိး ဖီၣ်ဝဲဒ်သိးအအ့ခါလၢအအ့ခါတကျဲန့ၣ်မး ဖီၣ်ဝဲ ဝဲလီၤဒုး လီၤဘဲဆ့ဆ့ဒိၣ်ဒိၣ်န့ၣ်ဒ်သိး သးဃ့ထီၣ်ဝဲဒ်သိး မၤ ပှၤကညီအဲၣ်လီၤဒီး ကၠိဝါတၢ်ဝံၤ တၢ်ဝံၤလီၤဒုး အဝဲဖီမ့ၤနၤမံလီၤ. အဝဲသးဃ့ထီၣ်န့ၣ် တၢ်မၤသးလၢသးဃ့ဒ်သိးတဃ့ဒံးဘၣ်မး တမံဒံးဘၣ် လီၤဒုး အခါအံၤန့ၣ်ဒီး တၢ်ဟိခါအံၤန့ၣ် အအံၤခါန့ၣ် ဂီၤန့ၣ်န့ၣ်ဖးအါယဲ မၤဝဲဒီးဒ်သိးသူၣ်အီၤပှံၢ်မနၤ အဝဲမၤကယီဃုဝဲဒီးနီၤယဲမး ဝံၤလီၤဒုး အဝဲသ့ၣ်အီၣ်မ့ၤဒ်သိး ဝဲနအီၣ်ဃိးယါထံန့ၣ် မ့ၢ်တဲန့ၣ်ထီၣ်ဝံၤလီၤ ဒီးဒ်သိး တၢ်ဟိညါဒုးနကွၢ်နီၣ်ဝံၤဝဲသ့ၣ်ဒ်သိးလၢ သိမနၤတပၣ်အီၤမးဒ်သိး လၢပှၢ်ကျါဒ်သိးဖီဒီး တၢ်နၢမူနၢသးယဲန့ၣ်လီၤမး. လီၤဒုး အဝဲသ့ၣ်တဲလၢဖုအီၣ်မ့ၤဝံၤ အီၣ်မ့ၤဝံၤလီၤဒုး ဖိဒဲးပတဲကိး ဝဲယီၢ်ဖး အန့ၣ်ဒၣ်နညၣ်တၢ်လံ ဖဲမနၤနညၣ်ကတၢၢ်လီၤ ညၣ်ဝဲလဲၣ် တၢ်တဟဲနီတမံၤ သၣ်ထံၣ်နီတမံၤ မ့ၢ်ဖၠးလဲၣ် တဲလိာ်ကွဲလီၤသးကဲန့ၣ်လီၤဒုး အီၣ်မ့ၤလီၤဒုး အီၣ်တဘျုးတၢ်ယါ ညဲးပၠးညဲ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 း ဖိဒဲးပလဲၤအီၣ်ပၠးတမီ အါအါဒၣ် ယီၢ်ဖး နတဲမ့ၢ်လၢနတအီၣ်တဘျုးအီၣ်သဲးသၣ် နဟဲယဲၢ်မ့ၢ်ပသးပီသးခံဒီး အါ သးတဲလိာ်ကွဲန့ၣ်လဲၣ် တဘျုးနတအီၣ်လီၤဒုး ကဲထီၣ်ပှၤကညီဖိဒီးနဘၣ်အီၣ်တဘျုးယါ လီၤဒုး အဝဲသ့ၣ်တဲနံၤဒၣ် တဲနံၤတဲနံၤဒၣ်လီၤဒုး အဝဲသ့ၣ် မံတယုၢ်တဲဒၣ် မံ မံတယုၢ်လီၤဒုးတဲဒၣ် ပကလဲၤဆဲးစကါဆဲးဂၤလၢတၢ်မဲာ်ညါဂၤ ပကလဲၤဂၤလၢတၢ်မဲာ်ညါဒဲးတဲဒၣ် ပကသးဃ့ထီၣ်တၢ်အံၤ နမ့ၢ်ဃ့ထီၣ်စဲးဖိလီၤဒုး ပကမၤပာ်လီၤလၢဃာ်ပူၤတဲဒၣ် တဲဒၣ် အိၣ်ကဘၣ်ဖဲန့ၣ် ဒ်သိးတနၣ်ရံၣ် တနၣ်ရံၣ်ဘျဲၣ်ခံနၣ်ရံၣ်တဝဲန့ၣ်လီၤဒီး အဝဲသ့ၣ်မံန့ၢ်တယုၢ်ဖိယဲ လီၤဒီးအတၢ်ဃ့ထီၣ်ယံာ်စဲးဖိဒ်သိး အထံသံအံၤစဲးဖိယဲန့ၣ် တမံတမံဒံးဘၣ် လီၤအဝဲသ့ၣ်ပာ်လီၤလၢဃာ်ပူၤလီၤဒီး ပကစဲးလဲၤကဒါကလီၤ အဝဲသ့ၣ်ဂဲၤထဲအီလုၢ်အီထံနုာ်လီၤဒီး ဒ်သိး အီၣ်ကဒါမ့ၢ်ဆူစဲးဖိလီၤဒီး အဝဲသ့ၣ်လဲၤကဒါစဲးတၢ်မဲာ်ညါဂၤလံ အဝဲကဆးစကါဆးလၢသီဒီးခးမး ဝဲလဲၤ ဝဲလဲၤထီၣ်လဲၤထီၣ်ကဒါကလဲၤထီၣ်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  လဲၤထီၣ်လီၤဒီး လဲၤထီၣ်ဖဲသ့ၣ်ပှၢ်ကျါတတီၤန့ၣ်လီၤ လဲၤထီၣ်တုၤဖဲသ့ၣ်ပှၢ်ကျါတတီၤန့ၣ်လီၤဒီး ဖိဒၣ်ဘုတဲသးကသုးလံဘီဒီး အိၣ်ခိးကနၣ်ဒံး သးကသုးလံဘီဒီး အဝဲသုးဝဲ အဝဲသုး သုး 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 အဝဲသုးလံဘီဒ်သိး အလီၤဂာ်ဒ်လံဖိကိးန့ၣ်မး လံဘီဟဲလီၤဒီး အလံဘီဟဲလံ လံဘီဟဲလီၤဒီး ဖိတိာ်ခးဝဲ ကျိပီဒီး တၢ်တဘၣ်ဒီး တၢ်တဘၣ်ဝဲဒ်သိး အတၢ်တဘၣ်ဒီး ဝံၤလီၤဒီး လၢန့ၣ် ဖိဒၣ်ဘုအယီၤဖးတၢ်န့ၣ် ခးဝဲတထံၣ်ယၤတၢ်တဘၣ် အမၤဃုာ်လီၤဒီး တၢ်ပကလဲၤလၢတၢ်မဲာ်ညါ လီၤ အဝဲဝံၤထီၣ်ကဒါကုလီၤလဲၤ လဲၤထီၣ်ကဒါကလဲၤထီၣ်လဲၤထီၣ်လဲၤထီၣ် တမီၢ်မီၢ်ကဘၣ်လၢဒ်သိး 12 နၣ်ရံၣ်တဝဲန့ၣ် လဲၤတုၤလၢထံဖိကျိတဘိန့ၣ် ဆံးစ့ၢ်ကီးဖိလီၤ ထံဖိကျိတမ့ၢ်ထံ ဒ်သိးဖဲဟဲဝဲသ့ၣ်အိၣ်တဘိန့ၣ် ထံဖိကျိန့ၣ် ဆံးစ့ၢ်ကီးဖိလီၤ ဘၣ်ဃိန့ၢ်ဒၣ်လီၢ်ဒ်သိး မၤန့ၢ်ထံမိၢ်ဘိလီၤယွၤရဲၣ်ရဲၣ်န့ၣ် အဝဲသ့ၣ်လဲၤတုၤလီၤ တဲဆးလီၤကစၢ်ကစၢ်ဝဲလီၤ တဟါညါအံၤတဲဒၣ် ကိးခွဲးလိာ်သးခံခံဂၤမးတဲဒၣ် ဖိတိာ်ဒီး ဖိဒၣ်ဘုအယီၤဖးအတကိးတၢ်န့ၣ်မး တဲဝဲဒၣ်လဲၤလီၤအိၣ်ခိးသုဘါပူၤတဆူန့ၣ် ဘါပူၤအိၣ်ဖဲန့ၣ်မး ဖဲပဟဲထီၣ်ဖဲကျဲ ဟဲထီၣ်ကျဲလီၤဒီး အဒိးနဲၣ်ပၠးဝဲ ဟဲထီၣ်ဖဲကျဲန့ၣ်မးတဲဒၣ် လၢအဝဲခံဂၤန့ၣ် ကျဲအိၣ်ခိးတၢ်ဖးမးတဲဒၣ် ကျဲအိၣ်ခိးတၢ်ဖးကျိ လီၤဒီးအဝဲသ့ၣ်တ့ထီၣ်က့ၤဃ့ တ့ထီၣ်က့ၤဝဲ တ့ဘၣ်ထီၣ်က့ၤဃ့လီၤဒီး ဒ်သိး သးဃ့ဂ့ၤထီၣ်က့ၤအတၢ်ညၣ်မး အဝဲသ့ၣ်ဖီၣ်ကဒါမ့ၤဝံၤတဝီလီၤဒီး အီၣ်ကဒါမ့ၤမ့ၢ်တဲလၢဖုၣ်လီၤဒီးဝံၤ ဝံၤလီၤဒီး ဝံၤလီၤဒီး အိၣ်ဘှံးအိၣ်သါကၠိလီၤဒီး မုၢ်ဃ့ၢ်လီၤကဘၣ် 3 နၣ်ရံၣ်ဘျီလီၤန့ၣ် ဒ်လီၤတဲဒၣ် 3 နၣ်ရံၣ်လံ ပကဘၣ်လဲၤတ့ထီၣ်တဘျီတဲဒၣ် လီၤဒီးကၠိလီၤဒီး တဂၤတပၤလၢအဝဲလဲၤကဒါကၠိကၠိတဘၣ် ကၠိဆၢတဘၣ်လီၤလဲၤလီၤ အဝဲခံဂၤန့ၣ်လဲၤအိၣ်ခိးဘါပူၤလဲၤလီၤအိၣ်ခိး လၢဖိဒၣ်ဘုဒီး အယီၤဖးတဂၤန့ၣ် လဲၤဃီၤအိၣ်ခိးတၢ်ဖးကျိန့ၣ် လီၤဒီး အဝဲလဲၤလဲၤလဲၤလီၤဒီး အိၣ်ခိးန့ၣ် လၢအိၣ်ခိးဘါပူၤမး လၢအိၣ်ခိးဘါပူၤလီၤဒီး လၢအိၣ်ခိးဘါပူၤလီၤဒီး အဝဲတဲလိာ်သးခံဂၤန့ၣ် တဲဝဲဒၣ် တၢ်ကအိၣ်ခိးဖဲမးတဲဒၣ် လိၣ်ဖိတအိၣ်ဒီး သးတအိၣ်ခိးဒီးဖဲန့ၣ်မး သးကမ့ၢ်အိၣ်ခိး သးကဟဲက့ၤလၢမုၢ်ဝါထီၣ်တစဲးဖိမး ဒီးမုၢ်မ့ၢ်ဝါထီၣ်လီၤဒီး ပခိးခးယၤန့ၣ် ကိညါကဲ မုၢ်ဟါဂီၤဂီၤယၤ မုၢ်ဟါလီၤယၤ ပမ့ၢ်ခိးခးယၤတဲဒၣ် ဘၣ်သ့ၣ်လၢအတကိး အစံၣ်ဒီးခဲလၢာ်ဘၣ်မး ဘၣ်ပူၤယၤန့ၣ် လီၤဒီးအဝဲလဲၤလီၤလဲၤလီၤတၢ်ဆဲးလၢဝဲဃီ လၢတကိးတၢ်န့ၣ်ဃီဒီး ကိးတၢ်န့ၣ်အိၣ်ခိးဖဲန့ၣ်ဒ်သိး အိၣ်ခိးတမ့ၢ်ဖဲအပူၤခိၣ်တီမး ဖဲအကပၤဃီတစဲးဖိယၤန့ၣ် ဒ်သိးလၢအမ့ၢ်ဟးထီၣ် ဟးလၢအကျိယၤန့ၣ် အိၣ်ခိးလၢအကျိယၤန့ၣ်လီၤ. လီၤဒီး ဖိတီၤန့ၣ်လဲၤလီၤကဒါလၢတၢ်မ့ၢ်ယၤန့ၣ် လဲၤလီၤလဲၤလီၤ လဲၤလီၤလီၤဒီး အဝဲထံၣ်ဝဲလၢ အထံၣ်ကဒါဘၣ်ပူၤသီတဆူယဲ ဒ်သိး တၢ်ကျိနၢ်အိၣ်ယဲဒ်သိး တၢ်ဖးကျိဟးလ့လိၤဒ်သိး ဟးလ့လိၤတစဲးစဲးစဲးန့ၣ်အိၣ်ယဲမး. လီၤဒီး လဲၤလီၤလဲၤလီၤလဲၤလီၤလီၤဒီး အဝဲထံၣ်လီၤဒီး သးကအိၣ်ခိးဖဲ သးကအိၣ်ခိးနၢ်ကၠိဒီး မုၢ်မ့ၢ်ဝါထီၣ်မးသးကက့ၤန့ၣ်ဒ် လီၤဒီး အဝဲအိၣ်ခိးအိၣ်ခိးကၠိလီၤကၠိလီၤဒီး အိၣ်ခိးအိၣ်ခိးလီၤဒီး လၢမုၢ်ကီၢ်ဟါန့ၣ် ဒ်သိးတၢ်ဖိတၢ်လံၤကိးညါ မ့ၢ်လၢဖိတၢ်ဘုးဒီး အယီၤပာ်ခဲန့ၣ် အိၣ်ခိးလဲၤအိၣ်ခိးဘါကျိလၢဒ်သိးလၢလ့ကျါန့ၣ် ဖိတိာ်တဲလၢဖိတိာ်နီၤ ဖိတိာ်လီၤဒီး မုၢ်လၢဘိခါန့ၣ်ဒ်သိး ယဲၢ်ဒ်သိး သံသံပၢ် ကိး သံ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 ပၢ် သံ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 ပၢ်န့ၣ် ဒ်သိးကံနၢ်အကိးဖးအါဒ်သိး ကိးယဲၢ် ဒ်သိး ယဆိကမိၣ်ဒုးဒ်သိး ပှၤဟးပှၢ်ပူၤဒုး ဆိကမိၣ်ကဘၣ်သ့ၣ်ညါဝဲဒၣ်ဒ်သိး အကိးတၢ်ကျါန့ၣ် တၢ်န့ၣ်အကိးန့ၣ်မး အကိးကံနၢ်ဒ်သိး ကိးဘိးမုၢ်ခါယဲၢ်န့ၣ်မးလီၤ. တုၤလၢ မုၢ်ဘိးခါလံမး မုၢ်ဘိးခါလီၤဒုး အဝဲသ့ၣ် ယဲၢ်ကျါန့ၣ် သံပၢ်ကျါန့ၣ် ကိးလီၤမၢ်လီၤဒုး ကၠိဖိလီၤဒုး တၢ်ခံထီၣ်သီလၢ ဒ်သိးလ့ကပၤန့ၣ် သီတုၤတုၤ ဒ်သိး အဆဲးတုၢ်ခီၣ်ဒ်သိး ကျၢးကျၢးကျၢး အသီၣ်ကျးကျးကျးနီၤ လီၤဒုး ဖိတိာ်န့ၣ် ဝံဘၣ်က့ၤအကျိလီၤဒုး ဆ့ၣ် ဒ်သိး ဝံဘၣ်ထီၣ်က့ၤအကျိလီၤဒုး ကွၢ်လိၤလိၤမး ကွၢ်လိၤလိၤလီၤဒုး အတၢ်က့ၤကျဲးကျဲးကျဲး ဒ်သိး တၢ်ဖးခံဒုး တၢ်ဖးခံဒုး အမိၢ်ဒုးဖးဒုးမး အတၢ်က့ၤလၢတၢ်မဲာ်ညါဒုး အဖးဒီး အအိၣ်ခိးအဂၤန့ၣ် ဒ်သိးလၢတၢ်ပူၤ တၢ်ပူၤဝဲလၢဒ်သိး တၢ်ကျိၤလိၤလီၤမး တၢ်သးအိၣ်ဝဲလၢသ့ၣ်ခံစဲးဝဲန့ၣ် ဟဲက့ၤလိၤဘိဘိန့ၣ် ခးလီၤဝဲတီတီဝဲ ဒ်သိး ကဘၣ်တဲလၢ အကီၢ်ကျးခံမး အကီၢ်ကျးခံန့ၣ် ခးလီၤကျိ ကျိပာ်ဒီး အတၢ်ဂဲၤပျုၢ်ထဲထဲထဲ အတၢ်ဂဲၤပျုၢ်ဖဲန့ၣ်လီၤဒုး အတၢ်ရ့းလီၤဖဲန့ၣ် အတၢ်ဂဲၤပျုၢ်ဖဲန့ၣ်လီၤဒုး ပှၤတ့လီၤကျါကျိသးလၢတၢ်တသ့လီၤ တ့လီၤကျါကျိဝံၤလီၤဒုး ညဲလီၤကဒီးထံၣ်ခးလီၤပထီၣ်ဝဲ လီၤတၢ်သံ တၢ်သံလီၤဒုး အိၣ်ဒံး အဝဲဆိကမိၣ်လီၤသး သးတဆိကမိၣ်နီတစဲးဘၣ်လၢန့ၣ်တၢ်ဖးခဲအံၤ သးဆိကမိၣ်သးကအိၣ်ခိးန့ၣ် ဘၣ်ပူၤဟးထီၣ်လီၤ လီၤဒုး အိၣ်ခိးလီၤဒုး အဝဲတက့ၤဒံးဘၣ်မး အိၣ်ခိးမုၢ်ဟါလီၤတစဲးဖိလီၤဒုး မုၢ်ဟါလီၤလီၤဒုး မုၢ်ဟါလီၤလီၤဒီး ဝဲကရံဟဲက့ၤန့ၣ်ဒီး ဘၣ်နၤဟးလံ ဟးလံဒီး အတၢ်ဟဲက့ၤဘူးဒီးဒုးဒုး အတၢ်ဟဲသီၣ် လီၤဒုး ခး ဒ်သိးလ့ထီၣ်ဝဲကျိ လ့ထီၣ်ဝဲတၢ်မံၤလီၤဒီး ခးတထံၣ် တၢ်ရ့လီၤဖဲန့ၣ် ရ့လီၤဖဲလီၤဒုး လီၤဒုး မုၢ်နၤတၢ်ခံးနၤအံၤ ဒ်သိး မုၢ်တဝါဒံးမး ဒ်သိးအဝဲခးဘါဒုန့ၣ်ဝံၤလီၤဒုး ဒ်သိးတၢ်ဆိကမိၣ်ထီၣ်ယဲလဲၣ် သးဘၣ်က့ၤလီၤ သးဘၣ်က့ၤက့ၤလၢ သးတကိးအိၣ်လီၤဒုး လီၤဒုး အဝဲစံၣ်လီၤ အဝဲစံၣ်လီၤ ဟီၣ်ခိၣ်ချၢလီၤဒုး အဝဲလဲၤကိးတဲာ်က့ၤ န့ၣ်တၢ်ဖးဒုန့ၣ် အခီၣ်ထူၣ်လီၤဒုး အဝဲ ဟဲက့ၤကၠီတန့ၢ်အဝဲတၢ်ဖးဖးဒိၣ်ဒုး အဝဲယီၤတန့ၢ်ဘၣ်မး မုၢ်နၤတၢ်ခံး လီၤဒုးပာ်တ့ၢ်ဆိဝဲန့ၣ် ပာ်တ့ၢ်ဆိဝဲလီၤဒုး အဝဲ ဟဲက့ၤကၠီဆိလၢဘါဒုန့ၣ် ဟဲက့ၤထီၣ်လီၤဒုး ဟဲက့ၤထီၣ် ဟဲက့ၤဟဲက့ၤလီၤဒုး အဝဲဟးကျဲကမၣ် ဟးကျဲကမၣ်လၢမုၢ်နၤဟီ အဝဲသ့ၣ်တလဲၤ ဖိတိာ်ဒီးဖိဒၣ်ဝဲညါဘီၣ်ဒီး ဖိတိာ်ဝဲညါဘီၣ်ယဲလီၤ. တၢ်ဘၣ်ပှၢ်ဝဲယဲန့ၣ် အဝဲကွၢ်နီၣ်ကျဲတဘၣ်ယဲဘၣ်. ကျဲန့ၣ်အိၣ်ဖဲလဲၣ်ဖဲလဲၣ် တဲအါတဘၣ်ဒီး ဟဲက့ၤနၤ ဟဲက့ၤဒီးလၢတကိးအိၣ်ဖဲအအိၣ်ဘါပူၤဒုးမး ဟဲက့ၤဒီးတဘၣ်ဘၣ် ဟးဖဲန့ၣ် အတၢ်ကမၣ်လဲၤထီၣ်ကၠီကၠိဖးလီၤ ဟးဝဲ ဟးဖဲ ဒ်သိးတၢ်ကပၤမး လၢၢ်လီၤရံးကြီကြီ လၢကွၢ်လၢပူၤန့ၣ်ကြီ မုၢ်နၤဟီတၢ်ခံး အဝဲ ဟးသီဖးဒိၣ်ဖးဒိၣ်ဒ်သိးလၢၢ်လီၤရံးမး သီဖးဒိၣ်ဖးဒိၣ် လီၤကွၢ်နီၣ်ဝဲတဘၣ်လၢၤ တကွၢ်ထီၣ်တမၣ်လီၤဒုး လၢလီၤရံးသီၣ်လီၤဒ်သိး အဝဲလဲၤထီၣ်ဘၣ်လၢတၢ်ဖီခိၣ်ယဲၢ်မး တၢ်ဖီခိၣ် အကၠီကၠိဖးယံၤညါဒ်သိး လၢလီၤရံးသီၣ်လၢ အတကိးဒီးန့ၣ်အိၣ်ဖဲဘၣ်ပူၤန့ၣ် အတကိးဒီးန့ၣ်ဖုး အိၣ်ယမနုၤဒ်လဲၣ် လီၤဒုး ဒၣ်မ့ၢ်နၤမ့ၢ်နၤဃီယနၤအကပီၤယံၤမး လီၤရံးသီၣ်လီၤဒုး ဖိတိၢ်ဒီးနဃီလီၤဒုး သးဟးဒၣ်အံၤ ကမၣ်လံအသိး သးဟးတဘၣ်လၢၤလဲၣ် ကၠိဖိလီၤဒုး ကၠိလီၤဒုး အဝဲကကွ့ အကကွ့အတကိးဒီးန့ၣ်လၢအကလံၤမး လၢဒ်သိးအကလံၤန့ၣ်မး ကကွ့ဝဲ လၢအတၢ်ကူကွ့ဆၢလီၤဒုး အဝဲလ့ အတကိးဒီးန့ၣ်လ့ထီၣ်တၢ်မံလီၤ အဖျါလၢဒ်သိး ကစၢၢ်လၢပူၤဒုးဘၣ်လဲၤလီၤဖးညါကဲဝဲ လီၤဝဲ အဝဲက့ၤလီၤက့ၤလၢတကိး ဟးဖျိးကျဲ ဒ်သိးမုၢ်နၤဟီကန့ၣ်ဃီ ဒ်သိးမုၢ်ဆါဃီ မ့ၢ်မုၢ်ဆါဃီဘၣ်သ့ၣ်အဟးတကမၣ်ကျဲဘၣ်မး မုၢ်နၤဟီလီၤ ဟးကမၣ်ကျဲကဲမး လီၤဒုး အဝဲက့ၤလီၤလၢတကိးလီၤဒုး ကိးတဲနဟး မုၢ်နၤဟီနဟးသီၣ်ရၤလံ နဟးလၢမုၢ်နၤဟီဘၣ်လဲၣ် နဟးလၢမုၢ်နၤဟီနစံးတပံၢ်ဝဲဒၣ် သ့ၣ်ညါဒၣ် သးအိၣ်ခိးန့ၣ် သးခးတၢ်ဖးဒုး တၢ်ဖးဒုးအိၣ်ဖဲန့ၣ်ဒၣ် နတဲက့ၤလၢမုၢ်ဝါထီၣ်တစဲးဖိလၢဒၣ် တဲဒၣ်လၢ သးကဲက့ၤခီခးန့ၣ်ဘၣ်မးဒၣ် လီၤဒုးဒၣ် ကၢလီၤစုဘူးဘူးခံဂၤန့ၣ်လီၤဒုး ကၢလီၤဒၣ်စုဘူးယဲလီၤဒ်သိး အိၣ်ကိးဝါထီၣ်က့ၤမုၢ်တစဲးဖိမးဒ်သိးလၢဘၣ်ကဲက့ၤ ပကဘၣ်ဖဲ 4 နၣ်ရံၣ်အိၣ်ခိးဘၣ်တမံၤ ဖဲန့ၣ်အကဘၣ်ဖဲနၣ်ရံၣ်ဆံတဘၢန့ၣ်ဒ်လီၤ နၣ်ရံၣ်ဆံလီၤဒီး အိၣ်ခဲတဲတၢ်ခံဂၤန့ၣ် မူတြိမူတြိ ဖဲ 12 နၣ်ရံၣ်တဘၢလီၤဒုး ဖိတိ ဖိဒၣ်ဘုးဒီးအယီၤဖးခံဂၤန့ၣ် ဟဲက့ၤလီၤလံ အဝဲဟဲလီၤလၢဃီ ဟဲလီၤဒီးတၢ်မံဒီး တၢ်မံတဂၤဒီးတဂၤဒီးလီၤဒုး ဟဲလီၤလီၤကိးကွ့ကၠိဝဲ ကိးကွ့ကၠိ ဖိတိနၤ လီၤကိးကွ့ဆၢလီၤဒုး ဟဲလီၤဟဲလီၤလီၤဒုး အဝဲကးလီၤသး လီၤနလၢအိၣ်ခိး တၢ်ဖး တၢ်ဖးကလိအစ့တပံၤအီၤ တဲဒၣ် အိၣ်ခိးအိၣ်ဂီၤ ဆိနၤလၢတဟဲက့ၤလီၤလီၤဒုး သးတအိၣ် ပတအိၣ်ခိးလၢၤဒီး လီၤ ဘၣ်ယိၣ်သးလၢတန့ၢ်တၢ်နီတမံၤလီၤဒီး ပကဟဲက့ၤအိၣ်ခိးခးဘၣ်မး အိၣ်ခိးခးအါဂၤက့ၤဒီးကန့ၢ်အါယဲ လီၤဒုး လီၤအဝဲသ့ၣ်ကၢလီၤစုတဂၤတဂၤလီၤဒုး အဝဲသ့ၣ်မံ အဝဲသ့ၣ်မံ မံ မံ ကဘၣ်ဖဲ 2 နၣ်ရံၣ်ဘၣ်လီၤဒုး ကဆီလီၤလီၤမးဒ်သိး ဘါပူၤတပူၤပှီၤဒ်သိး ဘါပူၤ တမ့ၢ်အိၣ်တပူၤတပူၤယဲန့ၣ်မးဝဲ လ့ဖးဒိၣ်တဘ့ၣ်လီၤဒုး အိၣ်လၢန့ၣ်တပူၤလၢန့ၣ်တပူၤလၢန့ၣ်တပူၤ ကအိၣ်အပူၤလၢဆံယဲန့ၣ်မး တၢ်သးနဘၣ်အိၣ်ခိးမ့ၢ်တ့ၢ် နအိၣ်ခိးမ့ၢ်တ့ၢ်ဂၤနခးန့ၢ်အါယဲန့ၣ် အဝဲသ့ၣ်တဲဖိဒၣ်ဘုးဒီးဖိတိခံဂၤန့ၣ် က့ၤထီၣ်အိၣ်ခိးလၢတၢ်ဖီခိၣ်တစဲးဖိတဲဒၣ် လီၤဒုးဖိတိဒီးဖိဒၣ်ဘုးခံဂၤန့ၣ်က့ၤထီၣ် က့ၤထီၣ်လီၤဒုး က့ၤထီၣ်လီၤဒုး ဘၣ်ဖဲ 2 နၣ်ရံၣ်ဘျဲၣ်န့ၣ်လီၤ 3 နၣ်ရံၣ် ဘၣ်နၤတဟဲက့ၤဒ်န့ၣ် အဝဲ ဖိတိဒီးဖိဒၣ်ဘုးခံဂၤန့ၣ်လီၤဒုး က့ၤ က့ၤဖဲန့ၣ်လီၤဒုး အဝဲတသ့ၣ် ဒ်သိးလ့ကပၤန့ၣ် ကၢလီၤစုတသ့လၢၤဒီး အဝဲမံဝဲဟီၣ်ခိၣ်ချၢန့ၣ် ခွဲးပျီန့ၢ်အလီၢ်တစဲးဖိလီၤဒုး မ့မ့ၢ်လၢ အယီၤဖးဒီးအတကိးတဂၤတဟီ အိၣ်လၢတၢ်ဖီလာ်ဖဲအကၢလီၤစုလီၤန့ၣ် အိၣ်လီၤဒုး အဝဲမံ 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 ကမံနီၤလၢာ်ဒ်သိး တၢ်ဟးသီၣ်ဖဲအကပၤ က့က့က့ ဒ်သိး ဖဲအကပၤမ့ၢ်ဒ်သိးဟး လ့ထီၣ်တၢ်မံဘၣ်လၢဂုၢ်ဂီၤဒီး ဘၣ်လၢဂုၢ်ဘီထိပှၢ်ဒီး အဝဲဖုးခံဂၤန့ၣ် ဖုးလီၤဒုး ဒ်သိး ဘီထိပှၢ်ဒ်သိးမုၢ်နၤဟီယဲန့ၣ် အမ့ၢ်ထံတၢ်ကပီၤ အဝဲလူၤတၢ်ကပီၤမး ဖိဒၣ်ဘုးပှံၢ်ထီၣ် ဖိဒၣ်ဘုးထုးထီၣ်န့ၣ်သိး ထုးထီၣ်ဝဲ အထိတၢ် အထိတၢ်ဒ်သိး ဝဲတံၤလီၤတၢ်ကြၢးကြၢးကြၢးတဘိန့ၣ်မး တီၢ်ဝဲလီၤဒုး တီၢ်ဝဲလီၤဒုး အထိတၢ်က့ၣ်ညါဒီး ထိတၢ်က့ၣ်လဲၤကၠီ ထိတၢ်က့ၣ်လဲၤကၠီလီၤဒုး အဝဲခွဲးလီၤဒ့ဂုၢ်တဘိန့ၣ် ဂုၢ်တဘိန့ၣ်သံ ဂုၢ်တဘိန့ၣ်သံလီၤဒုး ဂုၢ်တဘိန့ၣ်သံလီၤဒုး ဝ့ၢ်တဲတဲဒီးမံပူၣ်လၢၤဝဲလဲၣ် လီၤအဝဲသ့ၣ်တမံလၢၤဘၣ် မံလၢၤဘၣ်လီၤဒီး အဝဲဘီလိထီၣ်က့ၤ အထိတၢ်တဘိန့ၣ် ထိတၢ်တဘိလီၤ ကၠိဖိလီၤဒုး မူကပီၤလီၤလံဒ်သိး ဘိဘိအံၤလီၤမး အဝဲသ့ၣ်အိၣ်ဒီး အယီၤဖးမနုၤန့ၣ် အဝဲလ့ထီၣ်ဝဲ အယီၤဖးမနုၤလ့ထီၣ်ဝဲ လ့ထီၣ်လီၤလၢသ့ၣ်ခံန့ၣ် တဲလီၤသးမူတမူတခါန့ၣ် တၢ်ဖိညါ တၢ်ဖိညါ ခးထီၣ်ဝဲတထံၣ် ကျိပီဒီး အတၢ်တဘၣ်ဒီးတၢ်တဘၣ်လီၤဒုးလၢ အဝဲတဲ အဝဲတဲန့ၣ် ဖိဒၣ်ဘှဲၣ်ယီၤဖးတကိးဒီး အတဲအယီၤဖးတကိး ယီၤဖးတကိးဒီးလီၤ တဲထီၣ်ဝဲ ခးသ့ၣ်ခးသ့ၣ်ဒၣ် ဖိဒၣ်ဘှဲၣ်ယီၤဖးတထံၣ်န့ၣ်ခးဝဲမးတၢ်တဘၣ်ဒီး ခးသူခဒီး တၢ်ဘၣ်လီၤဒုး လ့ထီၣ်ဝဲလိၤလိၤလီၤဒုး ဖိဒၣ်ဘှဲၣ်ယီၤဖးတကိးဒီးန့ၣ် ခးထီၣ်ဝဲ အအိၣ်လီၤဒုး လီၤ လီၤတဲာ် လီၤတဲာ်လီၤဒုး အိၣ်ဘူးယလဲၣ်, အိၣ်ဘူးလီၤဒုး လီၤဒုးဖိဒၣ်ဘုးမနၤ က့ၤစံၣ်လီၤ က့ၤစံၣ်လီၤတုၤလၢအအိၣ်ဘၣ်ယသးလၢတၢ်တဘၣ်ဘၣ်လီၤ က့ၤလီၤတုၤ, က့ၤလီၤတုၤဖဲန့ၣ်ခံဂၤလဲၣ် ဖိဒိၣ်န့ၣ်က့ၤလီၤတုၤ, က့ၤလီၤတုၤလၢတၢ်လီၤတဲာ်လီၤဒုး တဲဝဲတဲဖိဒၣ်ဘုး အညါဘီယၤန့ၣ် လဲၤထၢဒံး လဲၤလီၤလီၤဒုး အတၢ်တသံ အတၢ်စံၣ်မုၢ်ကျိမုၢ်ကျိ အတၢ်စံၣ်ဒ်သိး အတၢ်တသံဝဲဒၣ် အတၢ်စံၣ်မုၢ်ကျိမုၢ်ကျိ ဒ်သိးမုၢ်နၤတၢ်ခံဂၤဘၣ်ယသးလၢအတၢ်ကလီၤမၢ်န့ၣ် ကဝဲဒၣ်လီၢ်သီၣ်တပရံးဝဲလီၢ်လီၤရံးသီ လီၤဒီးအတၢ်သံလီၤဒီး ဟဲကဒီးကၠီ ဟဲကဒီးကၠီလီၤဒုး ဟဲကဒီးကၠီလီၤဒုး က့ၤထီၣ်အိၣ်ခိးဒီး မုၢ်ဝါထီၣ်ယဲၢ်လံ, မုၢ်ဝါထီၣ်ယဲၢ်လံလီၤဒုး အိၣ်ခိး က့ၤအိၣ်ခိးဒီး အိၣ်ခိးလီၤဒုး လၢ ဖိတိာ်ဒီးဖိဒၣ်ဘုးအိၣ်န့ၣ် တက့ၤ အက့ၤ က့ၤနီတဒုအဝဲဒ်သိး တမ့ၢ်အပူၤမိၢ်ပှၢ် တမ့ၢ်အပူၤဖးဒိၣ်တမ့ၢ်အဝဲ လၢ အတၢ်ဆဲးလၤခံဂၤန့ၣ် ခးဝဲလဲၤခးတဂၤထံၣ်ဘၣ်, ခးဝဲ ကအိၣ်တဂၤသၢထံ, တဂၤသၢထံ, တဂၤသၢထံလွံၢ်ထံဘၣ်န့ၣ် ကျိပီထီၣ် ဝဲထံၣ်ဘၣ်, ဖိတိာ်ဒီးဖိဒၣ်ဘုးဘၣ်သးခးလဲၤဂိၢ်, တက့ၤလီၤဝဲတၢ်က့ၤမး တၢ်က့ၤတတုၤဘၣ်လီၤဒီး တၢ်က့ၤဒၣ်လီၤခံ, လီၤယၤန့ၣ် အဝဲ တဝဲယဲဒုးဘၣ်မး တဝဲယဲဒုးဘၣ်လီၤဒုး အဝဲသ့ၣ် မုၢ်ဝါထီၣ်မုၢ်ဝါထီၣ်လီၤဒုး အဝဲသ့ၣ်ဟဲက့ၤလီၤလံ ဟဲက့ၤလီၤလီၤဒုး အဝဲ ဖိဒၣ်ဘုးအယီၤဖး ခးန့ၢ်ဝဲခံဒု လၢ အတကိးတၢ်န့ၣ် ခးန့ၢ်ဝဲသၢဒု န့ၢ်ယဲၢ်ဒုဝဲန့ၣ်, န့ၢ်ယဲၢ်ဒုလီၤ မုၢ်ဝါထီၣ်မုၢ်ဝါထီၣ် မုၢ်ဝါထီၣ်လီၤဒုး ဒ်သိးဘၣ်မနုၤကျါန့ၣ် အဟဲက့ၤလီၤ ဟဲက့ၤကိးသီၣ် အကိးဒ်သိး အဝဲထံၣ်ဝဲဒ်သိးတၢ်မံကပီၤမနုၤနီၤ အတၢ်ကိး တဟဲက့ၤအိၣ်ဘၣ်လၢလီၢ်လၢၤဘၣ်ယဲန့ၣ်မး ကိးအီၤလီၤဒုး ဘၣ်ဒီးဒုးလီၤ အဝဲဟးမံလၢဃာ် တဟဲက့ၤမံလၢအပူၤလၢၤဘၣ်ယဲန့ၣ် လီၤဒုးဒီး ဖဲမနၤဖိတိာ်ခးန့ၢ်ဝဲတဒု အတၢ်န့ၢ်ဝဲဃုဒုဖဲန့ၣ်, ဃုဒုလီၤတဲဒၣ် ပလဲၤလီၤယီၤက့ၤဒၣ်တၢ်ဖးဒံး, ဖဲမနၤသးခးတၢ်ဖးတဒု ဖိတိာ်တဲဘၣ်လီၤဒုး, အၢ တဲဒၣ်ပာ်ဃာ်ဆိဒီးဖဲအံၤလီၤဒုး, ဘၣ်ဖဲလီၤဒုး ပကလဲၤလီၤယီၤယီၤ, လဲၤလီၤလီၤဒုး ပာ်ဃာ်အကျိဖဲလီၤမး, ပာ်ဃာ်အကျိဖဲန့ၣ်လီၤဒုး, လဲၤလီၤကၠီအကျိ, တဲမးဝဲန့ၣ် ယီၤခံဂၤန့ၣ်လီၤမးတၢ်န့ၣ် လီၤဒီးအဝဲလဲၤလီၤ လဲၤလီၤလီၤဒုး, တၢ်ဖးတဒုန့ၣ် ဖးက့ၤကြၢးမးတဒု, လီၤအဝဲယီၤဒီးဝဲခံဂၤ, ဖိတိာ်ဒီးဖိဒၣ်ဝဲတယီၤဘၣ်, မ့ၢ်ဝဲယီၤခံဂၤန့ၣ် လီၤယီၤဒီးလီၤဒုး ဟဲက့ၤထီၣ်တုၤဖဲဘါနၤလီၤဒုး, အဝဲခံဂၤန့ၣ် ဘၣ်ကၠီၤက့ၤဝဲဘါန့ၣ်, ကၠီၤဘါလီၤဒုး ဘၣ်ကၠီၤက့ၤဒီးဝဲကျိန့ၣ်, လီၤဒုးက့ၤထီၣ်က့ၤထီၣ်က့ၤထီၣ်, က့ၤထီၣ်တုၤဖဲစကါဆးလီၤဒုး ဘၣ်တဝံၤန့ၣ်ဝဲန့ၣ်ဒုး, မ့မ့ၢ်လၢအတၢ်ညၣ်တခါန့ၣ်ဃီဒီး အတၢ်ဃ့လၢ တၢ်ညၣ်ဖဲအခးန့ၢ်ဝဲလၢတၢ်မဲာ်ညါခါန့ၣ် အတၢ်ဃ့လၢလီၤဒုး, အဝဲ ပာ်ဃာ်ကဒါဝဲ ပာ်ဃာ်ကဒါဒ်သိး ပာ်လီၤဝဲလၢဃာ်ပူၤလံမး, လီၤဒ်သိး န့ၢ်က့ၤဒၣ်တၢ်ဖးကဒါဒုး, ဟဲက့ၤတုၤလီၤဒုး ကိးလီၤကါလီၤဝဲဒ်သိး ကိးလီၤကါလီၤဝဲဒ်သိး ဘါမနၤသဲးမး ဘါမနၤ ကိးလီၤကါလီၤတၢ်ဖးမနၤ, မ့ၢ်တဲလၢဖုကိးလီၤကါလီၤဝဲဒ်သိး ဒ်သိးအဝဲသ့ၣ် ကိးလီၤကါလီၤတဝံၤဒ်သိး အဝဲသ့ၣ်ဘၣ်သးမ့ၢ်လီၤဒီးဖီၣ်မ့ၢ်မံဆိလီၤဒုး အဝဲသ့ၣ်အီၣ်မ့ၤ, အီၣ်မ့ၤဖီၣ်ဆိဝဲဒ်သိးသူခီၣ်ဒ့ဒုန့ၣ်မး, သူခီၣ်ဒ့ဒုန့ၣ် ဖီၣ်ဝဲတစဲးဖိ အီၣ်ဝဲလၢကကးန့ၣ်, လီၤဒုး အီၣ်မ့ၤဝံၤလီၤဒုး စးလီၤထီၣ်တၢ်မၤလၤဒဲးဒီး ကျီလီၤ, အဝဲသ့ၣ်ကျီလီၤဒ်သိး ကျီလီၤလီၤဒုး ပာ်ထီၣ်ဝဲလၢဃ့ပူၤတလိၣ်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 န့ၣ်, ဒ်သိးဘါနၤဂ့ၤ ဘါနၤဂ့ၤဒ်သိးအဘ့ၣ်မနၤကုၢ်လီၤဒုး မၤန့ၢ်ဝဲအဘ့ၣ်တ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 ဘ့ၣ်, ကံ ဒ်သိးအဘ့ၣ်မး အကံတီၢ်ဃာ်မး ကံတီၢ်ဃာ်အဘ့ၣ်န့ၣ် လဲၤကၠီအံသၣ် လဲၤကၠီဝဲကဲန့ၣ်မး, အဝဲသ့ၣ်ကံတီၢ်ဝဲလၢဒ်သိးလၢဝၣ်မီပူၤန့ၣ်, ဝၣ်မီဖးဒိၣ်ပူၤန့ၣ် အဝဲသ့ၣ်ကံတီၢ်, ကံတီၢ်လီၤဒုး မ့ၢ်တဲလၢဖုအဝဲသ့ၣ်မၤဝံၤလၢကၠီလီၤဒုး အဝဲသ့ၣ်သးဃ့ဝဲဖဲန့ၣ်ဝံၤလီၤဒုး, အဝဲသ့ၣ်အိၣ်ဘှံးအိၣ်သါ, အဝဲသ့ၣ်မံ, ကဲ, ကဲ, ဒီပုၢ်ဒီဝဲၢ်ကိးဂၤဒဲးနီၤ, ကဲဒၣ်, ဖိတိာ်ဒီးဖိဒၣ်ဘၢဒုး ပကစး, ပကမၤကတၢၢ်ဆိဂၤဖဲနီၤ ပမၤကတၢၢ်ဆိဂၤဖဲအံၤ ကဲဒၣ် ပကထံၣ်လိာ်ကသးလၢ ခဲကီးတပၤအံၤနီၤ, ကဲဒၣ် ဖိဒၣ်ဘၢအတၢ်လဲၤကျဲလဲၣ်, ဖိတိာ်ဖိဒၣ်ဘၢအတၢ်လဲၤကျဲယါလဲၣ်ဒ်သိး တၢ်လဲၤဃုခးကျဲယါလဲၣ်နီၤ, ကနၣ်မ့ၢ်ဘူးဒီးကိး like ကိး share subscribe ယဲ, ကဲ, တၢ်ဘျုးကိးဂၤဒဲး, တၢ်ဘျုး.